ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ထါညါအံၤ ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကမ့ၢ်ဝဲတၢတခါန့ၣ် ကဘၣ်ထွဲဘၣ်ဃးဝဲလၢသုးက့နွံတၢ်ဒုးလၢအကဲထီၣ်သးတခါန့ၣ်မ့ၢ်နီၤ. တၢ်ဒုးလၢကဲထီၣ်သးလၢအါတက့ၢ်ခဲပှၤထံၣ်ဝဲလၢ video clips အပူၤမ့ၢ်ဂ့ၤ ဖဲပထံၣ်ဝဲလၢသုးက့နွံသုးသ့ၣ်တဖၣ်သူၣ်ဖှံသးညီဝဲတၢ်ဒုးတခါန့ၣ် ဘၣ်ဃးတၢ်ဂ့ၢ်တခါဒ်န့ၣ် အဝဲပသ့ၣ်ညါလၢ Karen Center နီၤ ပသ့ၣ်ညါလၢ အဝဲ ပသ့ၣ်ညါလၢတၢ်န့ၣ်မ့ၢ်နီၤ Karen Information Center KIC ပာ်ဖျါထီၣ်အံၤဝဲတၢ်ဂ့ၢ်တၢ်ကျိၤဒီးကွဲးလီၤဝဲအိၣ်စ့ၢ်ကီးဒီး page အတၢ်ကစီၣ်အဂၤနာ်က့သ့ၣ် ကွဲးလီၤဝဲအိၣ်ယံၤ သနာ်က့အီၤဒ်န့ၣ် အဝဲပကတဲလဲၣ် တၢ်လီၢ်တၢ်ကျဲပှၤတဲဒၣ်န့ၣ် အဝဲတဂၤတမံၤလီၤမ့ၢ်နီၤ. အဝဲတလီၤတံၢ်ဘၣ် အဝဲဖျါလၢ တၢ်ဒုးန့ၣ်ကဲထီၣ်ဝဲဒၣ်လၢသူမှဲကၢၢ်ခိၣ်တနီၤ တၢ်ဒုးန့ၣ်ကဲထီၣ်ဝဲလၢမဲၢ်တဝီကျဲတနီၤ ဘၣ်ဆၣ်သနာ်က့န့ၣ် တၢ်ဒုးဝဲယသ့ၣ်ညါလၢအကဲထီၣ်ဝဲဒၣ်အီၤဒ်န့ၣ် အကဲထီၣ်ဝဲဒၣ်ဖဲလၢသူမှဲကၢၢ်ခိၣ်မ့ၢ်နီၤ ခီပညီကျဲလၢမဲၢ်တဝီ လၢကလဲၤဃီၤဝဲဒၣ်ဆူၣ်နိၣ်ဒ့ဒီး အဝဲမၤနၢၤပျီလၢနပၤန့ၣ် ဘၣ်တၢ်ခးဝဲန့ၣ်မ့ၢ်နီၤ. တၢ်ဂ့ၢ်တခါန့ၣ် ပကတဲပၠးခဲကၢ ဒီး တၢ်ကစီၣ်ကပိာ်ထွဲထီၣ်က့ၤအခံအီၤဒ်န့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်သုးက့တၢတၢ်ဒုးကဲထီၣ်တဆံးတက့ၢ်လၢသုးရ့ၣ်ခံတကပၤလၢ အတၢ်လဲၤနုာ်လီၤခးစဲးပြဲးဝဲသုးမီၤစိရိၤအသုးကလၢၤ လၢ အဝဲဒၣ်သထူၣ်အတၢ်ပၢဟီၣ်ကဝီၤတခါ မ့ၢ်ဝံၤလီၤဒ်န့ၣ် အဝဲတၢ်ကစီၣ်လၢကပိာ်ထွဲက့ၤအလီၢ်ခံကတၢၢ်န့ၣ် ကမ့ၢ်ဝဲဒၣ်မုၢ်တြီၤညူ ဘၣ်ဃးဝဲဒၣ်လၢသုးက့ယဲၢ် အဝဲတၢ်ဒုးကစီၣ်တဆံးတက့ၢ် မ့ၢ်ဝံၤလီၤဒ်န့ၣ် ပကစးထီၣ်ဝဲပတၢ်ကစီၣ် ဒီးတချုးလၢပကလဲၤဝဲဒၣ်လၢတၢ်ကစီၣ်ဘၣ်န့ၣ် အဲၣ်ဒိးတဲပၠးဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးလၢ တၢ်ဂ့ၢ်တခါဒ်မုၢ်ဆါဒ်ပှၤဒီဒူၣ် ဆၢပၠးတဲပၠးလီၤမး သနာ်က့ဒီပုၢ်ဒီဝဲၢ်အဂၤပာ်ဖျါထီၣ်လၢတၢ်ကစီၣ်ပူၤလံဒီး ယဆိကမိၣ်ပှၤအဂၤသ့ၣ်ညါထွဲဒ်တၢ်ဂ့ၢ်ဝဲမ့ၢ်နီၤ. ဘၣ်ဃးလၢသုးမီၤစိရိၤအတၢ်ဒုးကဲထီၣ်ဝဲဒၣ်ဖဲ ကိးဝဲဒၣ်လၢ အဝဲဒၣ် အဝဲ မဲၢ်တရီထၣ် ဖဲမဲၢ်တရီထၣ် ဖဲပသ့ၣ်ညါလၢသုးက့ဃုဟီၣ်ကဝီၤန့ၣ်နီၤ တၢ်ဂ့ၢ်တခါန့ၣ်န့ၣ် ယတတဲလၢအဂ့ၢ်လၢအထီလၢၤဘၣ် ယကတဲလၢအဖုၣ်လီၤမ့ၢ်နီၤ. ဘၣ်မနုၤအဃိလဲၣ် ပှၤမူဘၣ်ဒါသုးက့ဃုတဂၤတဲပၠးဝဲဒၣ်အီၤဒ်န့ၣ် ကဲဝဲဒၣ် ပှၤ အဝဲသုးတၢ်လီၢ်ဖဲဖဲန့ၣ်န့ၣ် သုးမီၤစိရိၤ ဖဲမဲၢ်တရီထၣ်န့ၣ် သုးမီၤစိရိၤအသုးကလၢၤတဖျၢၣ်န့ၣ် ဒုးပှၤလဲၤခးဒီး sniper ခဲခဲလီၤမ့ၢ်နီၤ. အဝဲန့ၣ်ပသ့ၣ်ညါလၢ သုးက့ဃု အသုးလၢဟူးဂဲၤဖဲန့ၣ်မ့ၢ်နီၤ KNLA အပှၤသ့ၣ်တဖၣ် ဒီး ပှၤလၢဟးပိာ်ခံ ဒ်သိးအဝဲ ကညီဖီၣ်စုကဝဲၤကရၢလၢအဂၤသ့ၣ်တဖၣ်ပာ်ပူၤဂၤပူၤဒံပူၤဂၤယါန့ၣ်မ့ၢ်နီၤ. သနာ်က့တၢ်တီခိၣ်ရိၣ်မဲတၢ်ဒုးဘျီဝဲန့ၣ် မ့ၢ်ဝဲဒၣ် KNLA သုးက့ဃုလီၤမ့ၢ်နီၤ. ဒီး အဝဲဒၣ်န့ၣ် သုးမီၤစိရိၤအသုးအီၤဒ်န့ၣ် အသုးရ့ၣ်ဖဲအဆီလီၤသးဖဲမဲၢ်တရီထၣ်န့ၣ် အသုးရ့ၣ်န့ၣ်အိၣ်ခံဘ့ၣ်, အသုးရ့ၣ်န့ၣ်မ့ၢ်ဝဲဒၣ် လၢပသ့ၣ်ညါဝဲဒၣ်လၢ ခမရ နီၤ ခီၣ်ချ့သုးရ့ၣ် 557 ဒီး 558 အသုးရ့ၣ်မ့ၢ်နီၤ. 557 ဒီး 558 အသုးရ့ၣ်ခံဘ့ၣ်န့ၣ် ဟဲပာ်ဖှိၣ်သးန့ၣ် အိၣ်ဆီလီၤသးဖဲန့ၣ် ဒီး ပမ့ၢ်ကွၢ်လၢပယီၤတၢ်ကစီၣ်ကွဲးဒီး တလိၤတဃီၤလိာ်သးဘၣ် တဲဝဲဒၣ်လၢတၢ်အိၣ်တၢ်ဒုးကဲလၢကၠဲးဒိ ဟဲစံၣ်လၢပၢဖျၢၣ်နီၤ. တၢ်လၢကၠဲးဒိဒီးပၢဖျၢၣ်န့ၣ် ဒီပုၢ်ဒီဝဲၢ်တမ့ၢ်တၢ်ဘိးဘၣ်နီၤ ဟးကွဲးတြီလီၤနီၤ. အဝဲတၢ်အဃိန့ၣ် တၢ်လီၢ်ဟီၣ်ကဝီၤန့ၣ် ပမ့ၢ်တနၢၤဝဲ ကရူၢ်ကီၢ်ရ့ၣ်ကီၢ်ဆၣ်ဘၣ်န့ၣ် ပကဟးတဲတမှံကြီတၢ်သ့သ့ အဝဲကွဲးဝဲဒၣ်လၢ တဲဝဲဒၣ်တၢ်ဒုးကဲလၢကၠဲးဒိလီၤ တၢ်စံၣ်လူၣ်ဒီးပၢဖျၢၣ် လၢပယီၤတၢ်ကစီၣ်တနီၤကွဲးဝဲဒ်န့ၣ် အဝဲကွဲးကြီဝဲလီၤ. တဲဝဲလၢအဝဲဒၣ် PDF လဲၤခး နအိၣ်လၢကၠဲးဒိ နကဟဲစံၣ်တၢ်ရၤလၢပၢဖျၢၣ်မ့ၢ်တၢ်ပံၤ နကဘၣ်ဟဲခီထီၣ်ဝဲကီးကတရံး နကဘၣ်ဟဲခီထီၣ်သ့ၣ်ညါနံၤဒီး နကဘၣ်ဟဲခီထီၣ်လဲၣ်ခၣ်တီဖဲန့ၣ် နကကွံာ်လိာ်သးလၢာ်လီၤ နကဟဲတုၤဖဲလဲၣ်မ့ၢ်ဧါ. ဒီးဝဲတၢ်ကၠဲးဒိန့ၣ်အိၣ်လၢဖၣ်နၢ်ပၤထံးက့ၤလီၤ လၢကီးတရံးလီၢ်ခံလၢာ်န့ၣ် အဝဲကၠဲးဒိ လဲၤလၢတၢ်ဒုးကဲထီၣ်ကဲဟီန့ၣ် လၢပၢဖျၢၣ်နီၤ ကဲထီၣ်သးလူၢ် အဝဲဘူးထီၣ်အံၤလၢဝဲ ကီၢ်ဆၢလ့ၣ်ကျးဒၣ်လီၤ. အဃိတၢ်န့ၣ် သုးမီၤစိရိၤသုးရ့ၣ်ဖဲန့ၣ် အစံၣ်လီၤဝဲဒၣ်ခံဘ့ၣ် အဝဲဆီလီၤသးသုးရ့ၣ်ခံဘ့ၣ်လၢမ့ၢ် 557 ဒီး 558 မ့ၢ်နီၤ ခီၣ်ချ့သုးရ့ၣ်ခံဘ့ၣ်အံၤန့ၣ် အဝဲသ့ၣ်အပှၤန့ၣ် ဖဲတၢ်နုာ်လီၤရှဲပျီဝဲဖဲလါမး 19 သီ ဂီၤခီတဂီၤန့ၣ် ဟီၣ်အတၢ်လီၢ်န့ၣ် အဝဲသ့ၣ်န့ၣ်တအိၣ်လၢၤဘၣ်. အခီပညီန့ၣ် စံၣ်ထီၣ်ပာ်ဖးယံာ်လံ ဟးစံၣ်လၢတပီၤလၢ်န့ၣ် ဃုကျဲလၢကစံၣ်ကက့ၤကလဲၤဖးယံာ်လံ ဘၣ်ဆၣ်သနာ်က့ တၢ်ဘၣ်သဂၢၢ်တၢ်ခးလိာ်သးဒီးကဲထီၣ်ဝဲဒၣ်ဖဲလၢ ပၢဖျၢၣ်သဝီလီၢ်လံၤန့ၣ်မ့ၢ်နီၤ လၢအဝဲဒၣ်ပှၤတလးကူသဝီဟီၣ်ကဝီၤတီတီဝဲတဲဝဲ ဖဲန့ၣ်အိၣ်ဘူးဝဲဒၣ်ဒီး ပကတဲလဲၣ် ပှၤကညီပိၢ်ဖိသ့ၣ်တဖၣ်အိၣ်ဒီဒူၣ်မးဖဲန့ၣ်မ့ၢ်နီၤ ပိၢ်ဖိသ့ၣ် ပှၤမိၢ်ထံးဖိသ့ၣ်တဖၣ်အိၣ်ဖဲန့ၣ် ဖျၢၣ်ဖိသ့ၣ်တဖၣ်အိၣ်ဖဲန့ၣ် အိၣ်ဆိးဒီးတၢ်လီၢ်တၢ်ကျဲဖဲန့ၣ်တဒူၣ်မ့ၢ်နီၤ. ဖဲန့ၣ်တၢ်ဒုးကဲထီၣ်ဝံၤတတီၤန့ၣ် မီၤစိရိၤအသုးသ့ၣ်တဖၣ်န့ၣ် အဝဲဃုကျဲတဘၣ်လီၤ အစံၣ်နုာ်လီၤဝဲလၢယိၤကီၢ်တပၤ ဒီးဖဲစံၣ်နုာ်လီၤဝဲယိၤကီၢ်တပၤအံၤန့ၣ် အဝဲဘၣ်တၢ်ဖီၣ်ချုးဝဲ 48 ဂၤဟီဒ်န့ၣ် အဝဲစုကဝဲၤန့ၣ် ပၣ်ဘၣ်ယၤ စုကဝဲၤန့ၣ် ခဲလၢာ်ခဲဆ့န့ၣ် ယိၤသ့န့ၣ် အဝဲသ့ၣ်တၢ်န့ၣ် န့ၢ်ဝဲဒၣ် 17 ခိၣ်မ့ၢ်နီၤ တဲဝဲဒ်န့ၣ် သနာ်က့လၢအဂၤဘၣ်န့ၣ် အကျိတပၣ်ဘၣ် တနီၤနီၤန့ၣ် ပၣ်ဝဲဒၣ်လၢ uniform တၢ်န့ၣ်အိၣ် ဘၣ်ဆၣ်သနာ်က့န့ၣ် အကျိန့ၣ် ကကွံာ်ခူသူၣ်ဝဲ ကပာ်ခူသူၣ်ဝဲတတီၤတီၤ ဒီး မ့မ့ၢ်လၢပှၤစံၣ်တပၣ်န့ၣ်အကျါန့ၣ် အဝဲဒၣ် 577 အပှၤန့ၣ် ပၣ်ဝဲဒၣ် 12 ဂၤ ဒီး အဝဲဒၣ်မ့မ့ၢ် 558 အပှၤန့ၣ် ဒီးပကတဲလၢပၣ်ဝဲဒၣ် 36 ဂၤဒ်န့ၣ်မ့ၢ်နီၤ ဘၣ်ဆၣ်သနာ်က့လီၤမၢ်ဒံးတနီၤဒံးမ့ၢ်နီၤ အဃိတၢ်ဒီးအဝဲဒၣ်ခဲခဲန့ၣ် ပှၤလၢ အဝဲကၠီၣ်တဲၣ်ဖီၣ်ဝဲချုးတပၣ်န့ၣ်မ့ၢ်နီၤ ကၠီၣ်တဲၣ်အဝဲစံၣ်နုာ်လီၤယိၤကီၢ်ဒီး ခီပညီယိၤဘၣ်ဖီၣ်ဝဲမ့ၢ်ဧါ အဝဲယိၤဖီၣ်ဒ်တၢ်တိၢ်တၢ်သီအိၣ်အသိးဒီး ယိၤဖီၣ်ထ ထံဃာ်အဝဲသ့ၣ် ခဲအံၤန့ၣ် အဝဲကၠီၣ်တဲၣ်ခိၣ်နၢ်သ့ၣ်တဖၣ်သမံသမိးအဝဲသ့ၣ်မ့ၢ်ဝံၤန့ၣ် အဝဲဘၣ်တဘၣ်တၢ်ကပျၢ်က့ၤအဝဲသ့ၣ်လီၤမ့ၢ်နီၤ. မီၤစိရိၤသုးဖဲဝါကက့ၤဆှၢက့ၤအဝဲသ့ၣ်အီၤဒ်န့ၣ် ခါက့ၤလီၤဆှၢကဒါဝဲဒၣ်အီၤဒ်လၢအဝဲတးတပၤမ့ၢ်နီၤ. တၢ်ကဲထီၣ်သးအီၤဒ်န့ၣ် လၢဖူဖျါဟီၣ်ကဝီၤ ကဝီၤတးလီၤမၤသနာ်လၢဖူဖျါတခါက့ၤဆှၢလၢမဲၢ်စီးဟီၣ်ကဝီၤလၢပၤအံၤ ဒီးကက့ၤဆှၢဝဲဒၣ်ဖဲမၠၣ်ဝတံၤကျဲလိၤလိၤန့ၣ်လီၤ. ကက့ၤဆှၢဝဲမၠၣ်ဝတံၤအဝဲတူၢ်နီၣ်ဂံၢ် 1 န့ၣ် ကက့ၤဆှၢဝဲလီၤ. အဝဲသ့ၣ်သမံသမိးမ့ၢ်ဝံၤန့ၣ် ဒီးကဆှၢဝဲပယီၤသုးတဖၣ်အံၤ သနာ်က့ လၢယိၤတပၤဒီး ပကပာ်ဒ့ၣ်ပာ်ကမၣ်တသ့ဘၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်အီၤဒ်တၢ် တဘျီတခီၣ်ဒီး ပမ့ၢ်က့ၤကွၢ်လၢညါပပှၤကလုာ် ပပှၤကလုာ်ဘၣ်ကွၢ်ဆၢၣ်မဲာ်ဘၣ်ဂုၤက့ၤခံဆၢကတီၢ်ဘၣ်စံၣ်မ့ၢ်ယါ လၢအဝဲပကတဲယၤလဲၣ်လၢ မၤနၢၤပျီခ့လၢဘိးမၠးပၢဒံးတၢ်စိၤဆၢကတီၢ်ခါန့ၣ် ဟီၣ်ကဝီၤကီၢ်ဆၢတၢ်လီၢ်သ့ၣ်တဖၣ်လီၤခဲလၢာ် လီၤခါန့ၣ် နဘၣ်စံၣ်ဖဲလီၤ နဘၣ်စံၣ်ဖဲယိၤကီးလီၤမ့ၢ်ယါ အဝဲန့ၣ်ဘၣ်ကွၢ်ဆၢၣ်မဲာ်ယိၤကီးစ့ၢ်လီၤ. သနာ်က့ဘၣ်ဂ့ၤလၢခဲခဲလၢမီၤစိရိၤအကလဲၤဒီး နီၢ်ခံခဲဒီး အဝဲသ့ၣ်နာ်က့ဘၣ်ဟဲစံၣ်ဖဲန့ၣ်လီၤ. ဟဲစံၣ်ဖဲန့ၣ်ဒီး လၢနါလဲၤမုၣ်ဖီခိၣ်ဒီး ပတဲတၢ်နၢ်ပၢၢ်ဖီခိၣ်ဒီး ပှၤကကျဲၤန့ၢ်အဝဲသ့ၣ်လၢဘၣ်တကၠိကၠိမ့ၢ်နီၤ. ခီပညီတၢ်ဒုးအီၤဒီးကဲထီၣ်သးလၢကညီကီၢ်တပၤလီၤ တမ့ၢ်လၢယိၤတၢ်ဒုးလၢၤဘၣ် လၢတပၤမ့ၢ်နီၤ. သနာ်က့ဒီး ယိၤနာ်က့သ့ၣ်ဒီးလၢအထံကီၢ်တၢ်ဘံၣ်တၢ်ဘၢဒီး အမၤလၢအဂ့ၤကတၢၢ်အံၤလီၤ. တနီၤနီၤဒီးသးဂ့ၤအိၣ် တနီၤနီၤဒီးသးအၢအိၣ်စ့ၢ်ကီးလီၤမ့ၢ်နီၤ. တၢ်ခါန့ၣ်ဒုး ဒိးသန့ၤထီၣ်သးလၢအဝဲသ့ၣ် အတၢ်ပၢတၢ်ပြးသနူလီၤမ့ၢ်နီၤ. အဝဲ တၢ်ပမၤပတြီတသ့ဘၣ်မ့ၢ်နီၤ. ခီပညီမ့ၢ်ပျၢ်က့ၤဝဲဒီးပျၢ်က့ၤဝဲန့ၣ် တၢ်အဝဲသ့ၣ်အိၣ်လၢစုပူၤလီၤမ့ၢ်နီၤ. မ့ၢ်န့ၢ်လၢပကညီစုပူၤဒုးတဲတသ့ဘၣ်မ့ၢ် နကလဲၤဃ့န့ၢ်ဃ့တသ့ဘၣ်မ့ၢ် တၢ်ခါန့ၣ်ဒုးမ့ၢ်နီၤ. အဃိတၢ်န့ၣ် ယိၤအီၤဒုးကဆှၢက့ၤဝဲမ့ၢ်န့ၣ် အဝဲသမံသမိးမ့ၢ်ဝံၤန့ၣ် ကဆှၢလီၤဝဲလၢမၠၣ်ဝတံၤဒီးကက့ၤဆှၢပှၤ 48 ဂၤန့ၣ်လီၤ. OK ပကလဲၤကဒါလၢသုးက့နွံအတၢ်ဒုးတခါအံၤန့ၣ် တၢ်ဂ့ၢ်တခါန့ၣ် ပှၤသံကွၢ်ဒုးဒီဒူၣ်ညါန့ၣ် ပှၤဘၣ်သးသ့ၣ်ညါဝဲတၢ်ဂ့ၢ်တၢ်ကျိၤတၢ်အိၣ်သး တၢ်ဂ့ၢ်အီၤဒုးန့ၣ် အကဲထီၣ်သးဒီးကွဲးလီၤဝဲဒ်အံၤမ့ၢ်နီၤ. ခီပညီန့ၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဖၣ်ကီၢ်ရ့ၣ် လၢအမ့ၢ်ဝဲ KNLA သုးက့နီၣ်ဂံၢ် 7 တၢ်ပၢဟီၣ်ကဝီၤ လၢပသ့ၣ်ညါဝဲ သုးမီၤစိရိၤဒီး KNLA တၢ်ဒုးကဲထီၣ်ဖဲ ကဲဝဲဒၣ်မဲၢ်သဘှီအကျဲလီၢ်လံၤလၢ ကကျဲသီလၢခီဃီၤသးလၢကျဲလီၢ်လံၤတဘိလၢကလဲၤဃီၤဝဲဆူနိၣ်ဒ့တကပၤန့ၣ် တၢ်ဒုးန့ၣ်ကဲထီၣ်သးဖဲန့ၣ် ဒီးတၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤက့ၤဝဲဒၣ်ဖဲလါမး 19 သီ 2024 အနံၤစ့ၢ်ကီး ဒီးဘၣ်တၢ်ကွဲးလီၤစ့ၢ်ကီးလၢ KIC စ့ၢ်ကီးကွဲးလီၤဝဲ တၢ်ကစီၣ်ဝဲၤကျိၤဝဲၤဒ်လၢအဂၤသ့ၣ်တဖၣ်စ့ၢ်ကီးတနီၤန့ၣ် ကွဲးလီၤဝဲစ့ၢ်ကီးလီၤ. သနာ်က့အတၢ်ကွဲးအီၤဒ်န့ၣ် ဟီၣ်ကဝီၤတၢ်အိၣ်သးန့ၣ်လီၤဆီတစဲးမ့ၢ်နီၤ. OK စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် တဲဝဲဒ်အံၤ, ဟီၣ်ကဝီၤလၢတၢ်ဒုးတကဲထီၣ်ဝဲဒၣ် နီတဘျီဘၣ်ဒ်အမ့ၢ်ဝဲဒၣ် KNU ဖၣ်ကီၢ်ရ့ၣ် လၢအမ့ၢ်ဝဲ KNLA သုးက့နီၣ်ဂံၢ် 7 တၢ်ပၢဟီၣ်ကဝီၤအံၤ တၢ်ခးလိာ်သးကဲထီၣ်ဝဲအဆိကတၢၢ် တဘျီလၢခံခီခံကပၤလၢာ် တၢ်ခးလိာ်သး အဝဲဒၣ် ဖျါဝဲဆှၢန့ၣ် ခံခီခံကပၤတၢ်ခးလိာ်သးအံၤ လၢတၢ်ဂီၤမူအပူၤစ့ၢ်ကီး ဘၣ်တၢ်ရၤလီၤ post လီၤဝဲ ဘၣ်တၢ်ထံၣ်ဘၣ်ဝဲသကုၤဆးဒးန့ၣ် ပှၤအါဂၤအဲၣ်ဒိးသ့ၣ်ညါဝဲတၢ်ဂ့ၢ်ဒီးသူၣ်ပိၢ်သးဝးဝဲဒိၣ်မးလီၤ. ပမ့ၢ်က့ၤကွၢ်လၢသုးက့နွံတၢ်ပၢဟီၣ်ကဝီၤအံၤန့ၣ် ဖၣ်ကီၢ်ရ့ၣ်န့ၣ် ပမ့ၢ်ဒွးလၢစးထီၣ်လၢပူၤကွံာ်န့ၣ် မ့ၢ်တၢ်ဒုးလၢအဆူၣ်ကတၢၢ်ဟီၣ်ကဝီၤတကဝီၤလီၤမ့ၢ်နီၤ. သုးက့ခဲလၢာ်အကျါန့ၣ် မ့ၢ်တၢ်ဒုးလၢဆူၣ်ကတၢၢ်လီၤ. ဒီးအဝဲ ခံစစ်စခန်း တၢ်လီၢ်လၢအဒိၣ်နီၤ သုးက့ဃုသုးက့နွံန့ၣ် မ့ၢ်တၢ်လီၢ်လၢအဒိၣ်ကတၢၢ်လီၤ. အဝဲန့ၣ် တၢ်ဒုးလၢဆူၣ်လီၤကတၢၢ်လီၤ. အဝဲစးထီၣ်ဖဲလၢတၢ်မၤဝဲတၢ်ပတုာ်တၢ်ခးဝံၤအလီၢ်ခံန့ၣ်ဒီး ပမ့ၢ်က့ၤကွၢ်န့ၣ် တတီၤဘၣ်တတီၤန့ၣ် တၢ်ဒုးတၢ်ယၤတအိၣ်ထီၣ်ဒိၣ်ဒိၣ်မုၢ်မုၢ်ဘၣ် ဒ်န့ၣ်မ့ၢ်နီၤ, တအိၣ်ထီၣ်ဘၣ်မ့ၢ်နီၤ တဲသ့စ့ၢ်ကီးလီၤ. ဘၣ်ဆၣ်သနာ်က့လၢတၢ်ဒုးကဲထီၣ်ဝဲတဘျီဝဲအံၤန့ၣ် အဝဲတၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ် KNU KNLA သုးက့နွံ တၢ်ပၢဖဲမဲၢ်သဝီကျဲအလီၢ်လံၤတတီၤ ကျဲလၢကလဲၤဃီၤဆူဝဲနိၣ်ဒ့တၢ်လီၢ်တတီၤ ဒီးကျဲဟီၣ်ကဝီၤန့ၣ် ကိးဝဲဒၣ်လၢ အဝဲဒၣ်သီၣ်ဘၣ်ယၤလၢ အဝဲတၢ်ခးလိာ်သးအလီၢ်န့ၣ် ကဲထီၣ်ဝဲလိၤလိၤဖဲ အဝဲပကကိးဝဲဒၣ်လၢ sorry ဒီပုၢ်ဒီဝဲၢ် ယကဃုကွၢ်အံၤ မုၢ်ကီးယကွဲးနီၣ်တစဲးဖိဝဲ ကွဲးဝဲဒၣ်အဝဲ အဝဲတၢ်လီၢ်ဒ်န့ၣ် အိၣ်ခိးယဃုတဘၣ်လၢၤဘၣ် sorry ဒီပုၢ်ဒီဝဲၢ်မ့ၢ်နီၤ အဝဲကွဲးလီၤဝဲတခီတဝၢ်လိာ်သးလီၤ တဲဝဲဒၣ် ခီပညီန့ၣ် တၢ်ဘၢၣ်စၢၤန့ၣ် ကအိၣ်ဝဲမဲၢ်သဝီဒီး အဝဲဒၣ်နိၣ်ဒ့ဘၢၣ်စၢၤဖဲဖဲန့ၣ်ဒ်န့ၣ် အဝဲသ့ၣ်တၢ်ခးလိာ်သးန့ၣ် ကဲထီၣ်သးဖဲဖဲန့ၣ် တဲဝဲဒၣ် တၢ်ခးလိာ်သးကဲထီၣ်ဖဲဖဲန့ၣ်န့ၣ် ပသ့ၣ်ညါဝဲဒၣ်လၢသုး အဝဲဒၣ် တၢ်ခးလိာ်သးကဲထီၣ်ဖဲဖဲန့ၣ်အခါန့ၣ် သုးမီၤစိရိၤန့ၣ် အတၢ်ဂ့ၢ်န့ၣ် ဟဲကဲထီၣ်သးခီၣ်ထံးခီၣ်ဘိဒ် တဲဝဲဒၣ် တၢ်ဂ့ၢ်လၢကဲထီၣ်သးန့ၣ် တၢ်ဂ့ၢ်ကဲထီၣ်သးအီၤဒ်န့ၣ် တဲဝဲဒၣ်ဒ်မ့ၢ်နီၤ အဝဲမီၤစိရိၤအသုးန့ၣ် တဲဝဲဒၣ်အတၢ်ဟဲဆှၢထီၣ်တၢ်န့ၣ် ဟဲလၢတၢ်ကဘှီက့ၤထီၣ်သိလ့ၣ်ကျဲအဂီၢ် ဟန်ပြဝဲဒ်န့ၣ် တဲဝဲလၢကဟဲဘှီက့ၤထီၣ်သိလ့ၣ်ကျဲအဂီၢ် ဒီး ဟဲထီၣ်အဝဲ ဟဲထီၣ်သုးထီၣ်အသးတစဲးဘၣ်တစဲး တဲဝဲဟဲထီၣ်ဝဲဒီးအသုးနီၣ်ဂံၢ်န့ၣ် ကအိၣ်ပှၤညီ 20 ဘျဲၣ်နီၤ သုးနီၣ်ဂံၢ် 20 ဘျဲၣ်ဒီး ဟဲထီၣ်ဝဲဒၣ်တကါန့ၣ် လွံၢ်ခိၣ်ခဲလၢာ်ခဲဆ့န့ၣ် ကါန့ၣ်လွံၢ်ခိၣ်န့ၣ် ကပာ်ဝဲတကါဖးဘီ တ သုးခိၣ်ဒီးကါခိၣ်ကျဲဒ်န့ၣ်မ့ၢ်နီၤ, ဒီးကါလၢအခီၣ်ပၣ်ဃုာ်ပၣ်န့ၣ် ပၣ်ဃုာ်ဝဲစ့ၢ်ကီးန့ၣ် ဖဲဖဲန့ၣ် သၢခိၣ်စ့ၢ်ကီးမ့ၢ်နီၤ, ခီပညီန့ၣ် ဒီးအဝဲသ့ၣ်ဟဲထီၣ်ဘျီန့ၣ် အသုးဂံၢ်ဘါကအိၣ် 20 ဘျဲၣ်န့ၣ်နီၤ, အဝဲ ထလၢက့ၤဝဲဒၣ်တၢ်ပာ်ပနီၣ်အဃိ တၢ်ခးလိာ်သးကဲထီၣ်ဝဲလၢခံခီခံကပၤန့ၣ်လီၤ တဲဝဲဒၣ်. ပှၤလၢဟံးတၢ်ကစီၣ်တၢ်မဲာ်ညါတဂၤအီၤဒ်န့ၣ် တဲဖျါက့ၤဝဲတၢ်ဂ့ၢ်ဒ်အံၤတဲဝဲ တၢ်ဂ့ၢ်ကဲထီၣ်သးန့ၣ် သုးမီၤစိရိၤတဖၣ်ဒ်သိး ကဟဲဘှီဂ့ၤထီၣ်က့ၤဝဲ အကျဲ ဒီးကဟဲထီၣ်ဘှီဂ့ၤဝဲကျဲလီၢ်လံၤ ဒီးဟဲထီၣ်ရှဲဃုာ်ဒီးမ့ၣ်ပိၢ်သ့ၣ်တဖၣ်ဒ်သိး ကဟဲထီၣ်ဘှီဂ့ၤထီၣ်က့ၤအသုးကလၢၤလီၢ်လံၤသ့ၣ်တဖၣ်အဂီၢ်အဃိ KNLA သုးက့နီၣ်ဂံၢ် 7 တၢ်ပၢဟီၣ်ကဝီၤပူၤတဖၣ် လၢ KNLA သုးက့နီၣ်ဂံၢ် 7 တၢ်ပၢဟီၣ်ကဝီၤပူၤတဖၣ်မ့ၢ်နီၤ, တၢ်လီၢ်အသုးကလၢၤသ့ၣ်တဖၣ်န့ၣ် တဲဝဲဒၣ် ဒီးဖဲန့ၣ် KNLA သုးက့ 7 န့ၣ် ဟ့ၣ်ပလီၢ်ဝဲသ့ၣ်လၢတဘၣ်ဟဲထီၣ်လၢၤတဂ့ၤ ခီပညီဟဲလၢၤတဂ့ၤ, ဆူမဲာ်ညါန့ၣ် တဘၣ်ဟဲလၢၤတဂ့ၤ ဒီးအဝဲ နသုမ့ၢ်ဟဲထီၣ် မ့ၢ်စဲးဟဲထီၣ်ဒီး ပကခးသုလီၤ. တၢ်တဲဝဲသ့ၣ်ဒ်န့ၣ်, ဘၣ်ဆၣ်သနာ်က့န့ၣ် မီၤစိရိၤတကပၤန့ၣ် တဲဆၢကဒါဝဲဒ်လဲၣ်, နသုမ့ၢ်ခးဝဲဒီးပခးသုယ့ၣ်လီၤ. ပယီၤန့ၣ်ဒီး မ့ၢ်လၢယောက်ျား ငါလည်းယောက်ျား မ့ၢ်နီၤ, နၤလၢပိာ်ခွါ ယၤလၢပိာ်ခွါလီၤ. နကၠီၤကျိ ယကၠီၤကျိလီၤ. ဝဲဒၣ်တစတူၢ်ဆိယဘၣ်လၢပာ်န့ၣ်, နမ့ၢ်ခးဒီးယခးနၤယ့ၣ်လီၤ. ယန့ၣ်ဝံၤလီၢ်ခံဒီး အဝဲသ့ၣ်တပာ်ကဲဝဲဒၣ် KNLA ပှၤသ့ၣ်တဖၣ်ဘၣ်လီၤဒီး ခီပညီ ပှၤမၤလူၤမၤဘှါအဘျီအါလံဝဲလီၤဒီး ဒ်စ့လီၤဒီးယဲန့ၣ်မ့ၢ်နီၤ, စဲးဟဲထီၣ်ဝဲဒၣ်န့ၣ်, လၢစဲးဟဲထီၣ်ဝဲဒၣ်ဘျီဒုန့ၣ် တၢ်သ့ၣ်ညါဝဲဒၣ်လၢနီၤ ဟဲထီၣ်ဒီးပှၤခးဝဲန့ၣ်, တၢ်ခးလိာ်သးန့ၣ် ကဲထီၣ်ဝဲဒၣ်တီတီဖဲ အဝဲဒၣ် တဲဝဲဒၣ်သူမွဲကၢၢ်ခိၣ်တၢ်လီၢ်တတီၤလီၤမ့ၢ်နီၤ, အဝဲအိၣ်မုၣ်ကီၤန့ၣ် ကွဲးဝဲတၢ်လီၢ်တတီၤလၢအအိၣ်ကွၢ်ဆၢၣ်မဲာ်လိာ်သးဒီးယိၤကီၢ်တပၤန့ၣ်, ကိးဝဲဒၣ်လၢ မဲၢ်ကျီထၣ်ဝဲ, အဝဲ မဲၢ်လီထၣ် မဲၢ်ကျီထၣ်ဖဲန့ၣ်မ့ၢ် ကွဲးဝဲဒ်န့ၣ်မ့ၢ်နီၤ, sorry မ့ၢ်နီၤ, မ့ၢ်အဝဲကိးမ့ၢ်တလီၤဘၣ်န့ၣ်, ဝဲလၢနိၣ်ဒ့ဒီးမဲၢ်တဝီဘၢၣ်စၢၤကျဲလီၢ်လံၤဖဲန့ၣ် တဲဝဲဒၣ်, ဒီးပှၤခးဝဲဖဲန့ၣ်, ဒီးတၢ်ခးလိာ်သးကဲထီၣ်ဝဲဘျီဝဲအံၤန့ၣ် တၢ်သ့ၣ်ညါဝဲလၢသုးမီၤစိရိၤတကပၤန့ၣ် ခီဖျိဝဲတၢ်ဒုးန့ၢ်ဘၣ်စၢၤဝဲတၢ်ကစီၣ်စ့ၢ်ကီး, အဝဲသ့ၣ်အကါထဲကျဲအပူၤန့ၣ် ဟဲကၠီၤဝဲဒၣ်ပၣ်ဃုာ်ဝဲဒၣ်ဒီးကျိဝၣ်သ့ၣ်တဖၣ်ဟဲဆီလီၤဝဲ, ဒီးပသ့ၣ်ညါလၢအကါသ့ၣ်တဖၣ် ဟဲဆှၢဝဲဒၣ်တၢ်အီၣ်တၢ်အီ, တၢ်အီၣ်တၢ်အီသ့ၣ်တဖၣ် တမ့ၢ်လၢအဝဲသ့ၣ်ကဟဲထီၣ်ရှဲကျဲဘၣ်, ဟဲထီၣ်ဘှီကျဲ, အဝဲသ့ၣ်ကဟဲသုးအါထီၣ်သုးဂံၢ်ဘါလိၤလိၤယၤလီၤ, လၢကလဲၤပာ်ထီၣ်သုးလၢ ကဆီဝါလ့ လၢနိၣ်ဒ့တကပၤဒ်န့ၣ်မ့ၢ်နီၤ, လၢမၤနၢၤပျီလီၢ်လံၤ မၤနၢၤပျီဟီၣ်ကဝီၤန့ၣ်, ဒ်န့ၣ်, ဒီးဖဲန့ၣ်တၢ်ဒုးကဲထီၣ်ဘျီဝဲန့ၣ် သုးမီၤစိရိၤတကပၤန့ၣ် တၢ်သ့ၣ်ညါဝဲလၢသံဝဲဒၣ်ဃိးဂၤ, သံဝဲဒၣ်ဃိးဂၤဒီးတၢ်ဖီၣ်သမူချုးဝဲဒၣ် 11 ဂၤ, ဖဲန့ၣ်န့ၣ် ပသ့ၣ်ညါလၢ KNLA ဒီး KNDO ပှၤသ့ၣ်တဖၣ်န့ၣ် အဝဲပကတဲလၢမၤန့ၢ်ဃုာ်ဒီးတၢ်စုကဝဲၤပီးလီသ့ၣ်တဖၣ်ဖဲန့ၣ်, ဝံၤလီၤဒ်န့ၣ် တဲဝဲဒၣ်တၢ်ဂ့ၢ်ကဲထီၣ်ဝဲဝံၤအလီၢ်ခံန့ၣ် အဝဲသ့ၣ်ဟဲထီၣ်ဝဲဒ်ကဘှီဂ့ၤထီၣ်ကျဲအသိးန့ၣ် ဟံးန့ၢ်ဝဲအသိလ့ၣ်ဖးဒိၣ်အဂၤန့ၣ် အဝဲဟဲထီၣ်ရှဲဒီးမ့ၣ်ပိၢ်န့ၣ် အသုးတဖၣ်ဒုးကအိၣ်ဝဲဒၣ် 25 ဂၤခဲလၢာ်ဖဲတချုးလၢတၢ်ခးန့ၣ် အဝဲသ့ၣ်အတၢ်ဟဲထီၣ်ဘျီဝဲအံၤန့ၣ် တမ့ၢ်ဒ်သိးအဝဲသ့ၣ်ကဟဲထီၣ်ဘှီဝဲကျဲဘၣ်, အိၣ်ဒီးတၢ်တီလိၤလိၤလၢ ကဟဲဆှၢအါထီၣ်သုးဂံၢ်ဘါဒီး ကဟဲဆှၢအါထီၣ်ဝဲဒၣ် သုးတၢ်အီၣ်တၢ်အီသ့ၣ်တဖၣ်လၢကကတီၤသးအိၣ်ဒီးတၢ်ရဲၣ်တၢ်ကျဲၤန့ၣ်လီၤ တဲဝဲဒၣ်. နီၢ်နီၢ်တခီအဲၣ်ဒိးဟဲဆှၢအါထီၣ်အသုးဂံၢ်ဘါလီၤတံၢ်လီၤဆဲးန့ၣ်လီၤ. ဒီးဆၢကတီၢ်ခဲအံၤ အဝဲသ့ၣ်အိၣ်ဒီးအတၢ်ရဲၣ်တၢ်ကျဲၤတခါခါလီၤတံၢ်လံ လၢကဟူးဂဲၤဝဲဒၣ်လၢ အဝဲ KNU သုးက့ 7 တၢ်ပၢဟီၣ်ကဝီၤပူၤန့ၣ်လီၤ. ဒီးဖဲတၢ်ဒုးကဲထီၣ်ဝံၤအလီၢ်ခံ သုးမီၤစိရိၤအကဘီယူၤဒုးသုး helicopter န့ၣ် ဟဲစၢ်တၢ်တဘ့ၣ်စ့ၢ်ကီး, ခီဖျိလၢသုးမီၤစိရိၤ helicopter ဟဲစၢ်တၢ်ဝံၤအလီၢ်ခံန့ၣ် အဝဲတဟဲခးတခးလီၤတၢ်နီတထံၣ်ဘၣ်အဃိသတးဒီး တဲဝဲဒၣ် ဘၣ်ဃးဒီးတၢ်ဂ့ၢ်လၢသုးမီၤစိရိၤအသုးလၢပှၤဖီၣ်သမူချုးဝဲ 11 ဂၤအံၤန့ၣ် KNU ဖၣ်ကီၢ်ရ့ၣ်မ့ၢ်နီၤ ကီၢ်ရ့ၣ်ခိၣ်နၢ်သ့ၣ်တဖၣ်လၢပဒိၣ်ပၤန့ၣ် ရဲၣ်ကျဲၤဝဲဒၣ်လၢ အဝဲသ့ၣ်ကတၢၣ်ပီတၢၣ်ပီသကိးက့ၤလိာ်သး ဒီးဘၣ်ဃးဝဲလၢပှၤလၢဘၣ်တၢ်ဖီၣ်ချုးတဖၣ်အံၤ မ့တမ့ၢ်အီၤဒ်န့ၣ် မ့ၢ်တၢ်ကက့ၤဆှၢက့ၤတၢ်ကမၤဝဲဒ်လဲၣ်အီၤဒ်န့ၣ် အဝဲသ့ၣ်ကတဲသကိးက့ၤတၢ်မ့ၢ်နီၤ. ခီပညီနံၤဝဲန့ၣ် မီၤစိရိၤသုးမ့ၢ်ခးလီၤတၢ်လၢကဘီယူၤဒုးဘၣ်တဘၣ်တၢ်ဒုးဒုးကစဲးတွံၢ်သးဖးလဲၢ်လီၤ ဖးဒိၣ်လီၤ. ဘၣ်ဆၣ်သနာ်က့န့ၣ် အဝဲပယီၤသုးတပၤန့ၣ် တခးလီၤတၢ်နီတထံၣ်ဘၣ်. ဒီးသနာ်က့ပယီၤသုးလၢတၢ်ဖီၣ်သမူအချုး 11 ဂၤ ဒီးသံဝဲဒၣ်ဃိးဂၤ လၢအဂၤတဖၣ်န့ၣ်န့ၣ် အိၣ်တီၢ်အံၤ ဒုးယဲၢ်ဂၤဖၣ်န့ၣ် က့ၤစံၣ်ခိၣ်ခံကဒါအံၤလၢ အဝဲအသုးကလၢၤလၢအဂၤလၢတဘူးတယံၤဖၣ်န့ၣ်မ့ၢ်နီၤ. ခီပညီပယီၤသုးဆီသးဒီဒူၣ်ညါမ့ၢ်နီၤ ဆီသးလ့ပြဲးလ့ပြဲးလံန့ၣ် ဒီးဆၢကတီၢ်ခဲအံၤနာ်က့န့ၣ် အဝဲတၢ်ဒုးန့ၣ်တမ့ၢ်ထဲလၢကဲထီၣ်သးဖဲန့ၣ်တတီၤဘၣ်. မ့ၢ်ကွၢ်ကဒါက့ၤလၢ KNU ဖၣ် အဝဲ KNU ဒူပျၢ်ယၤကီၢ်ရ့ၣ် ပတဲမးလၢကီးတရံးကီၢ်ဆၣ် လၢကီးတရံးကီၢ်ဆၣ် လၢမ့ၢ်ဝဲကီၢ်ကရ့ၣ်ဒီးရၤမတံအဘၢၣ်စၢၤသ့ငါနံၤဒီး တၢ်လီၢ်ဟီၣ်ကဝီၤ ဒီးပမ့ၢ်ကွၢ်လၢ KNLA သုးက့ 7 တပၤန့ၣ် ကမ့ၢ်ဝဲဒၣ်လၢပသ့ၣ်ညါလၢဖၣ်ကီၢ်ရ့ၣ်တပၤန့ၣ် လၢမ့ၢ်ဝဲတနံၤဆါကီၢ်ဆၣ်တပၤ ပသ့ၣ်ညါဝဲဒၣ်လၢဖဲန့ၣ်န့ၣ် မ့ၢ်ဝဲဒၣ်အဝဲသုးက့ 7 ဒီးသုးက့ 1 အဆၢ တၢ်ဒုးကဲထီၣ်ဝဲလၢတကဝီၤပူၤဖဲန့ၣ်လိၤလိၤလီၤ. တၢ်ဒုးစဲးကဲထီၣ်ဝဲဒၣ်ပဒိၣ်ဒိၣ်မုၢ်မုၢ်န့ၣ်လီၤ. တုၤလၢလါမးရှး 7 သီတုၤ 19 သီ တၢ်ဒုးတဝံၤဒံးဘၣ်. ဒီးဆၢကတီၢ်ခဲအံၤ မ့ၢ်တဲလၢလိၤလိၤန့ၣ် သုးမီၤစိရိၤသုးရ့ၣ် ဖဲန့ၣ် ဒ်အမ့ၢ်ဝဲဒၣ် ပသ့ၣ်ညါဝဲဒၣ်လၢ အဝဲ 355, 355 မ့ၢ်ဂ့ၤ 356 မ့ၢ်ဂ့ၤန့ၣ် တၢ်မၤန့ၢ်ဝဲတၢ်လီၢ်လၢာ်လံ. 357 ဒီး ဗျူဟာကုန်း လၢအိၣ်တီၢ်အံၤန့ၣ် မ့မ့ၢ် 357 န့ၣ် ပသ့ၣ်ညါလၢ KNLA သုးက့နွံတကပၤလၢသုးရ့ၣ် 100 တနုာ်လီၤခးဝဲလိၤလိၤန့ၣ် တဲသ့လီၤမ့ၢ်နီၤ မျးကယၤပှဲၤပှဲၤန့ၣ်. ဘၣ်ဆၣ်သနာ်က့န့ၣ် တနီၤနီၤန့ၣ် အဝဲပျံၤဝဲဒၣ်လၢတၢ်ဒုးကကဲထီၣ်လၢဟီၣ်ကဝီၤပူၤဒ်န့ၣ်အိၣ်, ဒီးသနာ်က့န့ၣ် ဒီးမ့မ့ၢ်လၢ ဗျူဟာကုန်း ဒီးအဝဲဒၣ် 355 တၢ်လီၢ်န့ၣ် အိၣ်ခံတီၤနီၤ, အိၣ်တီၢ်ဒံးတတီၤဒံး, အိၣ်တီၢ်ဝဲဒၣ်ဘူးလၢ သုးက့နွံတၢ်ပၢလၢတပၤအီၤဒ်န့ၣ်နီၤ, အဝဲတၢ်တပၤန့ၣ်အီၤဒ်န့ၣ် ပကတဲလဲၣ် အဝဲကၠၢ်သ့ၣ်နဲၣ်နီၤ ဘီၣ်သိၣ်သူသုးကျိၤဒီး အဝဲ KNLA သုးက့ဃု ပသ့ၣ်ညါလၢအဝဲ Cobra အပှၤ ဒီးဘံၣ်ဘၢသုးလီၤဆီသုးရ့ၣ်သ့ၣ်တဖၣ်ထီၣ်ခးဝဲလၢတပၤ, မ့မ့ၢ် 357 န့ၣ် ပန့ၢ်တဲလိၤလိၤခဲခဲန့ၣ် 101 သုးက့နွံတပၤယါဝဲလီၤမ့ၢ်နီၤ, ဒီးပာ်ဖှိၣ်သးစ့ၢ်ကီးဒီးသုးက့ဃုတနီၤန့ၣ်လီၤ. အဝဲတၢ်ဒုးအီၤတဝံၤဒံးဘၣ်, တၢ်ဒုးန့ၣ်စဲးကဲထီၣ်ဒံးအသးဘၣ်ဖၢလီၤမ့ၢ်နီၤ. ဒီးမီၤစိရိၤအသုးလၢ ဘၣ်တၢ်ခးလၢသုးက့နွံလၢနိၣ်ဒ့ကျဲလၢတပၤ လၢမဲၢ်တဝီဒီးနိၣ်ဒ့ကျဲပၤဒ်န့ၣ် အဝဲသ့ၣ်န့ၣ် တၢ်တီၤအိၣ်လၢကလဲၤဆှၢဝဲဒၣ်တၢ်အီၣ်လၢ နိၣ်ဒ့သုးမီၤစိရိၤ 913 အသုးကလၢၤ အစခါတၢ်လီၢ်ဖဲန့ၣ်မ့ၢ်နီၤ, လၢကစီၤဝါလ့ဟီၣ်ကဝီၤ လၢမၤနၢၤပျီတၢ်ပၢဟီၣ်ကဝီၤဖဲန့ၣ်မ့ၢ်နီၤ, အဃိန့ၣ် ဘၣ်တၢ်ခးအဝဲသ့ၣ်န့ၣ်လီၤ. တၢ်လီၢ်ဟီၣ်ကဝီၤဖဲန့ၣ်ပၤဒ်န့ၣ် မတၤတဂၤလၢဟူးဂဲၤ မတၤတဂၤလၢဟူးဂဲၤအီၤဒ်န့ၣ် ပတလိၣ်ကိးဖျါကိးသးမံၤလၢၤဘၣ် ဒီပုၢ်ဒီဝဲၢ်မ့ၢ်နီၤ, ပှၤသ့ၣ်ညါလီၤမ့ၢ်နီၤ, ပှၤလၢဟူးဂဲၤသုးခိၣ်မတၤတဂၤ သုးခိၣ်မတၤတဂၤန့ၣ် okay. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးလၢသုးက့နွံအတၢ်ဒုးတၢ်ဂ့ၢ်လၢကဲထီၣ်သးအံၤမ့ၢ်နီၤ. သနာ်က့ဒီး တပတီၢ်တပတီၢ်ဒီးကလဲၤဝဲလၢအဂ့ၢ်ဝီဒီပုၢ်ဒီဝဲၢ်မ့ၢ်နီၤ, အိၣ်ဂ့ၤလၢပှၤလၢဟူးဂဲၤသ့ၣ်တဖၣ်အစုပူၤန့ၣ်လီၤ. ဒီးပကလဲၤကဒီးတၢ်ကစီၣ်ခံဂၤတခါလၢဘၣ်ဃးဝဲဒၣ်လၢဒူသထူၣ်ကီၢ်ရ့ၣ်သုးက့တၢလၢသုးရ့ၣ်ခံနီၤ, အတၢ်ဟူးတၢ်ဂဲၤမဟါကအီၤဒ်န့ၣ် ပမ့ၢ်တဲတၢ်ကတိၤလၢပှၤလဲၤ join လ့ၣ်မ့ၣ်အူဒီး ပှၤလဲၤယါပယီၤလ့ၣ်မ့ၣ်အူဒီးမ့ၢ်ဒၣ်သုးရ့ၣ်ခံလီၤ. ဒီးခဲအံၤဒ်န့ၣ် က့ၤကဒီးအဝဲသ့ၣ်တၢ်ဒုးလၢကဲထီၣ်တ့ၢ်အသးလၢ 14 သီတနံၤန့ၣ် တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် လၢသထူၣ်ကီၢ်ဆၣ်တပၤမ့ၢ်နီၤ, ပမ့ၢ်ကွၢ်လၢပယီၤတၢ်ကီၢ်ရ့ၣ် ကကိးဝဲဒၣ် မွန်ပြည်နယ် သထုံမြို့နယ် မ့ၢ်နီၤ, သနာ်က့န့ၣ် ကညီတၢ်ပၢဟီၣ်ကဝီၤသထူၣ်ကီၢ်ရ့ၣ်ဘၣ်မ့ၢ်နီၤ, ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်လီၤ. ဒီးမ့ၢ်ဝဲ KNLA သုးက့နီၣ်ဂံၢ်တၢသုးရ့ၣ်ခံတၢ်ပၢဟီၣ်ကဝီၤန့ၣ် သုးမီၤစိရိၤအသုးကလၢၤ, သုးမီၤစိရိၤအသုးကလၢၤလၢအမ့ၢ်ဝဲဒၣ် ဂံၢ်ခီၣ်ထံးသုးတၢ်သိၣ်လိ တၢ်ဂဲၤလိ, ဂံၢ်ခီၣ်ထံးသုးတၢ်သိၣ်လိကၠိနီၣ်ဂံၢ်ခွံ, ဒီးသုးမီၤစိရိၤကျိဖးဒိၣ် သုးရ့ၣ်ဝဲၤကျိၤ 402 အမြှောက်တပ် မ့ၢ်နီၤ, အမတ 402 အသုးရ့ၣ်စခါအံၤန့ၣ် ဖဲအပူၤကွံာ်လါမး 14 သီ 2024 ဂီၤခီ 7 နၣ်ရံၣ်အဆၢကတီၢ်န့ၣ် KNLA သုးရ့ၣ်နီၣ်ဂံၢ်ခံ အဝဲ သုးက့တၢသုးရ့ၣ်ခံ ဃုထၢထီၣ်ဝဲအပှၤလၢ အဝဲဒၣ်ခီပညီပှၤလၢအပ့ၢ်ဆှါသ့ၣ်တဖၣ်မ့ၢ်နီၤ, လၢအချ့ ခီပညီန့ၣ် ကမ့ၢ်ဝဲ အထူးတပ်ရင်းအဖွဲ့ ဝဲဒ်န့ၣ်မ့ၢ်နီၤ, ကအိၣ်ဝဲပှၤနီၣ်ဂံၢ်စးဂၤလီၤ တကွဲးဖျါနီၣ်ဂံၢ်ဘၣ်ဒီး လဲၤနုာ်လီၤခး နီၤဖးလိာ်သးခံကရူၢ်ဝံၤ နုာ်လီၤခးစဲးပြဲးဝဲသုးမီၤစိရိၤ သုးကလၢၤသ့ၣ်တဖၣ်လၢ 5 မံးနံး တတီၤန့ၣ် ခးဝဲ 5 မံးနံး ခီပညီ တၢ ခံ သၢ နုာ်လီၤခး ပြြိပြြိယဲန့ၣ် 5 မံးနံးအတီၢ်ပူၤန့ၣ် မီၤစိရိၤသုးတကပၤန့ၣ် ဖဲ ခမရ 9 အတၢ်လီၢ်န့ၣ် သံဝဲဒၣ်နွံဂၤ ဒီးဘၣ်ဒိဝဲဂၤ 10 ဝံၤဝံၤ အဝဲသ့ၣ်ဂုၤက့ၤလီၢ်ခံဝံၤဒီး ဖဲန့ၣ် KNLA သုးရ့ၣ်နီၣ်ဂံၢ်ခံ drone အဖွဲ့ဒီး သထူၣ်အဝဲ PDF အဖွဲ့ သထုံ PDF အဖွဲ့ drone အဖွဲ့ လဲၤတၢၤလီၤကထၢလီၤမ့ၣ်ပိၢ်လၢမီၤစိရိၤသုးသ့ၣ်တဖၣ်အတၢ်လီၢ်န့ၣ်လီၤ. အဝဲသ့ၣ်မူဝဲဒ်န့ၣ် ခီပညီတၢ်ဒုးန့ၣ် နဘၣ်ဒုးမံၤမံၤနီၤ ခးစ့အိၣ် အဝဲ နကဘၣ်တီၤခးဒီးအိၣ်ယဲ နကဘၣ်ထီၣ်ဒီးအိၣ်ယဲ မ့တမ့ၢ်စဲးပြဲးဒီးအိၣ်ယဲဒ်န့ၣ်မ့ၢ်နီၤ ဒ်လဲၣ်ဒ်လဲၣ်ဒီး အဝဲကျဲ နဘၣ်သူဝဲကျိ အဝဲဒၣ်ကျိၤကျဲလၢကလုာ်ကလုာ်ယၤဒီးနီၤ okay ဒ်လဲၣ်အဝဲန့ၣ်မ့ၢ်ဝဲဒၣ်လၢသုးက့တၢတပၤတၢ်ပာ်ဖျါန့ၣ်လီၤ. Okay ပကလဲၤကဒီးဝဲဒၣ်တၢ်ကစီၣ်လၢအလီၢ်ခံကတၢၢ်တခါလၢပသ့ၣ်ညါဝဲဒၣ်လၢအဝဲဒၣ် KNU မုၢ်တြီၢ် news တကပၤဒီးပာ်ဖျါထီၣ်ဝဲလံ ဒီးဘိးဘၣ်ရၤလီၤဝဲလၢမုၢ်တြီၢ် news page အတၢ်ကစီၣ်စ့ၢ်ကီး လၢအဝဲ ခွဲးဃုဖျါမ့ၢ်ဂ့ၤနီၤ လၢ အ channel ဒၣ်ဝဲစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်ဝံၤလံ ဒီပုၢ်ဒီဝဲၢ်လၢကလဲၤနုာ်လီၤကွၢ်နုာ်လီၤကွၢ်သ့ဖဲန့ၣ်စ့ၢ်ကီးအိၣ်ဝဲ ဒီးတကးဘၣ်မဲာ်ညါန့ၣ်နီၤ အဝဲကွဲးဖျါထီၣ်ဝဲစ့ၢ်ကီးလၢအဝဲ page တၢ်ကစီၣ်ဒီးအဝဲန့ၣ်ယ follow က့ၤအဝဲသ့ၣ်လီၤမ့ၢ်နီၤ အဝဲယ follow က့ၤတၢ်ကစီၣ်ဒီပုၢ်ဒီဝဲၢ်လၢမ့ၢ်ဘၣ်သးကွၢ်လီၤတံၢ်လီၤဆဲး နုာ်လီၤကွၢ်လၢ KNU မုၢ်တြီၢ် news လၢတခါအံၤမ့ၢ်နီၤ တၢ်ဂ့ၢ်လၢဘၣ်ဃးလၢသုးက့ယဲၢ်ခါန့ၣ် သုနုာ်လီၤဖးလၢကညီကျိာ်သ့ ပယီၤကျိာ်သ့ ကလီၤဝါကျိာ်သ့ လၢ မ့မ့ၢ်သုမ့ၢ်ဘၣ်သးကနၣ်လၢအတၢ်ကစီၣ်လၢဘိးဘၣ်ရၤလီၤဝဲဒီးသုနုာ်လီၤကွၢ်လၢ KNU မုၢ်တြီၢ် news channel စ့ၢ်ကီးသ့ဝဲန့ၣ်လီၤ. တၢ်ဂ့ၢ်ခိၣ်တီန့ၣ်ကွဲးဝဲဒၣ်ဒ်အံၤမ့ၢ်နီၤ လၢကညီကျိာ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ယဲၢ် drone ကရူၢ်အပှၤနုာ်လီၤခးပယီၤသုးကီၣ်ကးအပှၤသံဝဲတဂၤ ဘၣ်ဒိဝဲယဲၢ်ဂၤဒီး ပယီၤသုးကီၣ်ကး အကရူၢ် ခးတပျုာ်တပျီၤ လီၤဝဲကျိဖးဒိၣ်ဘၣ်သံဝဲကမျၢၢ်အပနၢ်တဒုဒီးဘၣ်ဒိဝဲခံဒုနီၤ တၢ်ဂ့ၢ်ခိၣ်တီခွဲးဒ်န့ၣ် KNU မုၢ်တြီၤတၢ်ကစီၣ် လါမးရှး 19 သီ 2024အနံၣ် ဖဲလါမးရှး 19 သီ 2024အနံၣ် KNLA သုးက့နီၣ်ဂံၢ်ယဲၢ် drone ကရူၢ်အပှၤတဖၣ်နုာ်လီၤခးဝဲ ပယီၤသုးကီၣ်ကးကရူၢ် အိၣ်လၢဖၣ်ပူၣ်သုးကလၢၤတဖၣ်ဒီး ပယီၤသုးကီၣ်ကးအပှၤသံဝဲတဂၤဒီးဘၣ်ဒိဝဲသၢဂၤန့ၣ်လီၤ. တၢကတီၢ်ဃီ ဖဲဟါခီ2 နၣ်ရံၣ်အဆၢကတီၢ် ပယီၤသုးကီၣ်ကးအပှၤဘၣ်ဒိခံဂၤန့ၣ် ခံဂၤန့ၣ်လီၤ တဲဝဲဒၣ်မ့ၢ်နီၤ. တနံၤဃီအတီၢ်ပူၤ ပယီၤသုးကီၣ်ကးကဘီယူၤဟးဆှၢတၢ်ဖဲမုၢ်တြီၤကီၢ်ရ့ၣ် ကီၢ်ဆၣ်သၢဘ့ၣ်လၢ ကီၢ်ဆၣ်သၢဘ့ၣ်လၢအပူၤဒ်အမ့ၢ် ဘုသူၣ်ကီၢ်ဆၣ် ဒွဲၣ်လိဒီး လူၤသီကီၢ်ဆၣ်ဟီၣ်ကဝီၤတဖၣ်အပူၤ လၢဒီတနံၤကျၢၤအတီၢ်ပူၤန့ၣ်လီၤ. အဃိကဲထီၣ်တၢ်ပျံၤတၢ်ဖုးဒီး တၢ်ဘၣ်ယိၣ်လၢကမျၢၢ်ထံဖိကီၢ်ဖိတဖၣ်အဂီၢ်န့ၣ်လီၤ. ဒ်န့ၣ်အသိး ဖဲလါမးရှး 18 သီ 2024အနံၣ် ဂီၤ10 နၣ်ရံၣ်အဆၢကတီၢ် ပယီၤသုးကီၣ်ကးကရူၢ် အိၣ်လၢဖၣ်ပူၣ်သုးကလၢၤပူၤတဖၣ် ခးလီၤဝဲကျိဖးဒိၣ်120 millimeter 120 mm မ့ၢ်နီၤ ခံဖျၢၣ်ဆူ လူၤသီကီၢ်ဆၣ် ဘီသ့ၣ်ထၣ်ကရူၢ် ကိးဝဲဒၣ်လၢ ပာ်လၤသဝီဒီးဘၣ်သံဝဲသဝီဖိအပနၢ်တဒုဒီး ဘၣ်ဒိဝဲဒၣ်ခံဒုန့ၣ်လီၤ. တနံၤဃီတီၢ်ပူၤဖဲ ဟါခီ ပသ့ၣ်ညါဝဲဒၣ်လၢ အဝဲဒၣ် ဟါလီၤခီ အဝဲကွဲးလၢ19 4 နံၤဒုနီၤ အဝဲခီပညီန့ၣ် ကမ့ၢ်ဒၣ်ဖဲဟါလီၤခီ8 နၣ်ရံၣ်မ့ၢ်နီၤ ဟါလီၤခီ8 နၣ်ရံၣ်နီၤ ဟါလီၤခီ8 နၣ်ရံၣ်ဝဲလၢ sorry ဟါလီၤခီ7 နၣ်ရံၣ်နီၤ ဟါလီၤခီ7 နၣ်ရံၣ် 47 မံးနံးအဆၢကတီၢ်န့ၣ်နီၤ ပယီၤသုးကီၣ်ကးကရူၢ် ခးလီၤကဒီးဝဲကျိဖးဒိၣ်ဆူ ဘုသူၣ်ကီၢ်ဆၣ် ခီပူၤကရူၢ် လ့ကွဲးလိၤသဝီပူၤခံဖျၢၣ်ဒီး ဒီးဒၣ်တၢ်ခုၣ်ဒၢသဝီပူၤတဖျၢၣ်န့ၣ်လီၤ. မ့မ့ၢ်ကမျၢၢ်ဒူသဝီတခီ တၢ်ဘၣ်ဒိဘၣ်ထံး တအိၣ်ဝဲဘၣ်န့ၣ်လီၤ. ခီပညီကွဲးဒၣ်ဒ်န့ၣ် ဒီးကွဲးလီၤဝဲစ့ၢ်ကီးဝဲဒၣ်လၢပယီၤကျိာ်ဖဲမ့ၢ်နီၤ KNLA ကရင်အမျိုးသားလွတ်မြောက်ရေးတပ်မတော်နှင့် ဒရုန်းတပ်ဖွဲ့များ ဝင်ရောက်တိုက်ခိုက်မှုကြောင့် အကြမ်းဖက်စစ်ကောင်စီတပ် သေကြေထိခိုက် KNU သေကြေထိခိုက် KNU မုၢ်တြီၤသတင်းစဉ် မတ်လ 19 ရက် 2024 ခုနှစ် ယနေ့ မတ်လ 19 ရက်နေ့ နံနက်ပိုင်းတွင် မိမိတို့ KNLA ကရင်အမျိုးသားလွတ်မြောက်ရေးတပ်မတော် အမှတ် 5 တပ်မဟာ စစ်သည်တော်များနှင့် ၎င်းဒရုန်းတပ်ဖွဲ့ဝင်များသည် ဖန်ပွန်မြို့ရှိ အကြမ်းဖက်စစ်ကောင်စီတပ်ရင်းများအား ဝင်ရောက်တိုက်ခိုက်ရာတွင် အကြမ်းဖက်စစ်ကောင်စီဘက်မှ နှစ်ဦးသေဆုံးပြီး ငါးဦးဒဏ်ရာရရှိသော ကနဦးသတင်းအရသိရသည်။ အဆိုပါတိုက်ခိုက်မှု၏ အခြားတစ်ဖက်တွင်မူ အကြမ်းဖက်စစ်ကောင်စီတပ်မှ ဂျက်တိုက်လေယာဉ်ဖြင့်များသည် မုတြီၤခရိုင်အတွင်းရှိ မြို့နယ်သုံးမြို့နယ်များအနှံ့ တနေကုန်ဝဲပျံထွန်းလျက်ရှိပြီး သာမက ပြည်သူ သတိဝီရိယရှိစွာ ဝီရိယကြီးစွာစွာ လာနေထိုင်ကြရသည် ကွဲးဒ်န့ၣ် ခီပညီန့ၣ် ပျံၤတၢ်ဖုးတၢ်မ့ၢ်နီၤ ဝဲဒၣ်ကွဲးဒ်န့ၣ် မနေ့ မတ်လ 18 ရက်နေ့ကလည်း နံနက် 10 နာရီ လၢဂီၤခီနၣ်ရံၣ်တဆံ နံနက် 10 နာရီအချိန်က ဖန်ပွန်မြို့အခြေစိုက် အကြမ်းဖက်စစ်ကောင်စီတပ်မှ မုတြီၤခရိုင် လူသောမြို့နယ် ဘောသထအုပ်စုအတွင်းရှိ ပလကျေးရွာအတွင်းသို့ 120 မမ အမြောက်နှစ်လုံး ပစ်ခတ်ခဲ့ရာ ပြည်သူပိုင်ကျွဲတစ်ကောင် သေသွားပြီး နှစ်ကောင် ထိခိုက်ဒဏ်ရာရရှိသွားသည်။ ထိုနေ့ည 7 နာရီ 47 မိနစ် နာရီအချိန်တွင်လည်း မုတြီၤခရိုင် ဘူးသို့မြို့နယ် ခေါ်မုကျေးရွာအုပ်စု အတွင်းရှိ လယ်ကွင်းလွတ်ရွာအတွင်းသို့ 120 မမ နှစ်လုံးနှင့် တပ်ခုဒဲကျေးရွာအတွင်းသို့ တစ်လုံး ပစ်ခတ်ခဲ့လျက်ရှိ စစ်ကောင်စီမှုအဖြစ်မြတ်ပြည်သူများ ထိခိုက်သေဆုံးမှုမရှိကြောင်း အတည်ပြုရသည်။ Sorry ဖးပယီၤမ့ၢ်တလီၤတံၢ်ဘၣ်ဒီး မ့ၢ်တဘျ့ဘၣ်ဒီး ဝံသးစူၤလိာ်သးအံၤန့ၣ်မ့ၢ်နီၤ. ခီပညီန့ၣ်ဒီး ကွဲးဖျါဝဲဒ်ဒီး ကညီတၢ်ဂ့ၢ်က့ၤကွဲးလၢပယီၤကျိာ်ဒီး ဒ်သိး အဝဲ ထံဖိကီၢ်ဖိတနီၤမ့ၢ်ဘၣ်သးကနၣ်ဝဲဒီး ကနၢ်ပၢၢ်ဝဲဒၣ်လီၤမ့ၢ်နီၤ. Okay တၢ်ဂ့ၢ်တၢ်ကျိၤန့ၣ်မ့ၢ်ဒၣ်တၢ်ဝဲလီၤ. တဟါညါဒုး အလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဒီပုၢ်ဒီဝဲၢ်မ့ၢ်နီၤ. သနာ်က့ဒီး မ့မ့ၢ်လၢသ့ၣ်ညါညီနီၤတပၤဒီး ပတတဲလၢအဂ့ၢ်ဒံးဘၣ်. သနာ်က့ဒီး ခဲခဲဒုး အဝဲဒုး ပကတဲလဲၣ် ခိၣ်ခူၣ်ဆိဆိ ခိၣ်ခူၣ်ဆိဆိခံပၤလၢာ်လီၤမ့ၢ်နီၤ. ခီပညီ ဘူးကန့ၢ် ဘူးကန့ၢ် နပျုၤယၤတပျုၤလီၤမ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပသ့ၣ်ညါဝဲဒၣ်လၢဖဲ အဝဲသုးက့ လၢ KNLA သုးက့နွံဘ့ၣ်လၢာ် လၢ KNU စုဒုၣ်စုတီၤဖီလာ် ကီၢ်ရ့ၣ်နွံဘ့ၣ်န့ၣ်ဒုး ပသ့ၣ်ညါလၢ KNLA သုးသ့ၣ်တဖၣ်တၢ်ဟူးတၢ်ဂဲၤဒီးအိၣ်ခဲလၢာ်လံမ့ၢ်နီၤ. အဝဲတနာ်က့ဒီး လၢ အဝဲခိၣ်နၢ်သ့ၣ်တဖၣ်တၢ်ဟူးတၢ်ဂဲၤမ့ၢ်ဂ့ၤ အသ့ၣ်ဒုးယၤရဲၣ်ကျဲၤမ့ၢ်ဂ့ၤသ့ၣ်တဖၣ်ဒီး အဝဲသ့ၣ်ကမၤဝဲဒ်လဲၣ် ကရှဲဝဲဒ်လဲၣ် ကလဲၤဝဲသးတပတီၢ်တပတီၢ်မ့ၢ်နီၤ. တၢ်သ့ၣ်တဖၣ်န့ၣ်အီၤဒ်န့ၣ် ပမ့ၢ်တအိၣ်လၢအလီၢ်ဘၣ်န့ၣ် ပတနၢ်ပၢၢ်ဘၣ်မ့ၢ်နီၤ. သနာ်က့ဒီးတၢ်ဒုးတၢ်နံၣ် 70 ဘျဲၣ်န့ၣ် ပှၤတနီၤနၢ်ပၢၢ်လီၤ တနီၤဒီးအဆိကမိၣ်ညီလဲၤညီဝဲဒီးအိၣ်လီၤမ့ၢ်နီၤ. သနာ်က့န့ၣ် ပမ့ၢ်က့ၤဆိကမိၣ်ထီၣ်က့ၤတၢ်လၢအထီတပၤန့ၣ်နီၤ ကဲထီၣ်ပှၤကညီတဂၤ တနံၤအီၣ်တနံၤအီၣ် ပကအီၣ်အဂီၢ်န့ၣ် ပကအီၣ်တၢ်အဂီၢ်န့ၣ် ပဘၣ်ဆိကမိၣ်ဖးဒိၣ်ညါမ့ၢ်နီၤ. အဃိန့ၣ် တၢ်ဒုးတဒုးလၢကအိၣ်ထီၣ်မ့ၢ်ဂ့ၤ, တၢ်ဒုးတမံၤလၢကအိၣ်ထီၣ်မ့ၢ်ဂ့ၤအဂီၢ်န့ၣ် နကဘၣ်ပၢဘၣ်ဆှၢထံဖိကီၢ်ဖိကမျၢၢ်သ့ၣ်တဖၣ်လၢအနီၣ်ဂံၢ်လၢကလီကလီကလးန့ၣ်, နမ့ၢ်ပဒိၣ်တဖုမ့ၢ်ဂ့ၤ, နအိၣ်ဒီးတၢ်ပၢတၢ်ဆှၢ နကဘၣ်ကွၢ်ထွဲကဟုကယာ်ထံဖိကီၢ်ဖိမ့ၢ်ဂ့ၤ, သုးဖိသံၣ်ဖိမ့ၢ်ဂ့ၤန့ၣ် နကဘၣ်မၤန့ၣ် တမ့ၢ်တၢ်လၢအညီဘၣ်မ့ၢ်နီၤ. တၢ်ဒုးတဒုးလၢကဒုးအိၣ်ထီၣ်န့ၣ် ကျိချံတဖျၢၣ်ဒီးနခးဒီးကဟးထီၣ် အလုၢ်အပှ့ၤကအိၣ်ထဲလဲၣ်, တၢ်ဘၣ်ဒိဘၣ်ထံးကသံၣ်ကသီကအိၣ်ထဲလဲၣ်, ဟီၣ်ကဝီၤတၢ်အိၣ်သးသ့ၣ်တဖၣ်န့ၣ် ကမျၢၢ်သ့ၣ်တဖၣ်အီၤဒုဒီး တၢ် အဝဲပကတဲယၤလဲၣ် နကဘၣ်ကွၢ်ထွဲကဟုကယာ်ဒ်လဲၣ်အီၤဒ်န့ၣ် အဝဲန့ၣ်ခိၣ်နၢ်သ့ၣ်တဖၣ်န့ၣ် ကဘၣ်ကိၢ်ဘၣ်ဂီၤဖးဒိၣ်ညါမ့ၢ်နီၤ. ခီပညီဒီး တၢ်ဒုးအိၣ်ထီၣ်လံ, ကမျၢၢ်နာ်က့အိၣ်ဘၣ်မ့ၢ်တသ့ဘၣ်, ကမျၢၢ်တၢ်အီၣ်တၢ်အီမ့ၢ်တအိၣ်ဘၣ်ဒီး ကမျၢၢ်န့ၣ်ကလဲၤဆီၣ်ထွဲဒၣ်သုးကသ့ဧါဒီးမ့ၢ်နီၤ. အကဆီၣ်ထွဲဒၣ်သုး ကသ့သုးအီၤဒ်န့ၣ် ကဘၣ်သန့ၤသးလၢဟီၣ်ကဝီၤကမျၢၢ်သ့ၣ်တဖၣ်လီၤ. ကမျၢၢ်သ့ၣ်တဖၣ်ဒ်န့ၣ် ပှၤကဟုကယာ်အီၤလၢမ့ၢ်တအိၣ်ဘၣ်အီၤဒ်ဒီး အကလဲၤသုးလီၢ်သုးကျဲကလဲၤစံၣ်ဖဲလဲၣ်မ့ၢ်ဧါ. အဃိတၢ်န့ၣ် ကဘၣ်အိၣ်တၢ်အိၣ်သးဝဲန့ၣ် သနာ်က့မ့မ့ၢ်ဒီပုၢ်ဒီဝဲၢ်လၢအိၣ်လၢတခီထံတခီကီၢ်သ့ၣ်တဖၣ်ဒီး အသ့ၣ်ဂုာ်ကျဲးစၢးတိစၢၤမၤစၢၤဝဲလၢအဂ့ၤကတၢၢ်အိၣ်စ့ၢ်ကီးလီၤမ့ၢ်နီၤ. အဝဲလၢအဲၣ်ဘၣ်ဝဲတၢ်ကရၢကရိသ့ၣ်တဖၣ်အဖီခိၣ်တဖုဒီးတဖုတၢ်အိၣ်သးလီၤမ့ၢ်နီၤ. တမ့ၢ်လၢအဝဲတဒူၣ်ဒီးတဒူၣ်ကမၤစၢၤကိးဂၤဒဲး တမ့ၢ်စ့ၢ်ကီးဘၣ်မ့ၢ်နီၤ. ခီပညီဒီး ပှၤလၢအဲၣ်ဘၣ်ဝဲတၢ်ကရၢကရိတၢ်အိၣ်သးတဖုဒီးတဖုအဖီခိၣ်ဒီးမၤစၢၤဝဲဒ်န့ၣ်အိၣ်စ့ၢ်ကီးလီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်ဒီး ခဲအံၤပကကွၢ်လၢတၢ်အိၣ်သးခါလၢကဟဲ တၢ်ကစီၣ်တၢ်ဂ့ၢ်တၢ်ကျိၤမ့ၢ်လီၤတူၢ်လီၤဆီဒံးဆူမဲာ်ညါတမံၤမံၤအီၤဒ်န့ၣ် ပကဘၣ်စဲးပာ်ဖျါထီၣ်က့ၤ အဝဲတၢ်ဂ့ၢ်တၢ်ကျိၤလၢဒီပုၢ်ဒီဝဲၢ်သ့ၣ်တဖၣ်နီၤ. ယဲယပာ်လီၤတၢ်ကစီၣ်ဒီးအါတက့ၢ်လၢစဲးခံလီၤမ့ၢ်နီၤ. ဘၣ်မနုၤအဃိလဲၣ် အဝဲတက့ၢ်လၢယ follow က့ၤ ဒီးယ update က့ၤဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်တၢ်ကစီၣ်လၢ ကွဲးလီၤက့ၤသးလၢ page တၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤလၢအဂဲၤလီၤတူၢ်လီၤဆီမ့ၢ်အိၣ်ဒီး ပထံၣ်လီၤက့ၤသးတၢ်ကစီၣ်လၢခံတဘျီနီၤ. ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.